တဘျုးတဘျုး ဒဲၣ်ဆ့မိၢ် ကစံးဘျုးတၢ်မနုၤ စံးဘျုးကီးပှၤမၤစၢၤတၢ်တကဲး ကဲ ပှၤဘၣ်မူဘၣ်ဒါလၢ ပကတဲဘၣ်မူဘၣ်ဒါလၢတၢ်မၤစၢၤဘၣ်နီၤ, သုးခိၣ်သဝီဟံၣ်တၢ်ခဲအံၤဒီး စံးဘျုးသုကိးဂၤဒဲးလီၤ. အဝဲန့ၣ်သုတၢ်လၢသုဆၢန့ၣ် အဒိးန့ၢ်ဘၣ်ဂ့ၤဂ့ၤမး ပအဲၣ်ဒိးတဲဒ်န့ၣ်မးနီၤ. တၢ်ဘျုးတၢ်ဘျုး. အဝဲန့ၣ် တၢ်ဖိတၢ်လံၤလၢပပှ့ၤအီၤဖဲမဲာ်နုာ်ထၣ်နီၤ, အဝဲန့ၣ် စ့ခီဖျိလၢသရၣ်မုၣ်ထံနီၤ, တၢ်ဖိတၢ်လံၤလၢပှ့ၤစိာ်ဖဲမဲာ်နုာ်ထၣ်, အိၣ်ဒံးလၢအံၤဒံးနီၤ, လၢတပူၤနီၤ, ခဲလၢာ်ခဲဆ့နီၤ အဝဲအံၤ, ပဒုးသ့ၣ်ညါအံၤ ပဒ့သရၣ်မုၣ်ထံနီၤ. OK, OK. လူၤဘီလ့ချံဧါ, အဃိန့ၣ် အဝဲကဟဲတီၣ်တၢ်ဂ့ၢ်တၢ်ကျိၤမနုၤ ဘၣ်သ့ၣ်ကတီၣ်လၢပတဝီသးပှၢ်ဧါ, တခါခါမးနီၤ, ခဲကဲလၢပတၢ်န့ၣ် လၢရၤထၣ်မ့ၢ်ဂ့ၤ, လၢအဝဲဒၣ် တၢ်မနုၤလဲၣ်ဖးလဲၣ်နီၤ, လၢဖးလဲၣ်မ့ၢ်ဂ့ၤန့ၣ် ပကမၤစၢၤဒ်လဲၣ်န့ၣ် အစရီမ့ၢ်ထီၣ်န့ၣ် ထၢဆိဘၣ်ယစရီလီၤမး, မ့ၢ်တမံၤတမံၤဟီဒီး ပလူၤဘၣ်တၢ်ညီစဲးဖိယါန့ၣ်လီၤ. တဟံၣ်န့ၣ် ခံတလီၢ်, မၤဆိတဟံၣ်န့ၣ် ခံတလီၢ် ပဒွးလၢ 2 သီဂီၢ် 2 သီဂီၢ်မးနီၤ. တဝီလွံၢ်ဘ့ၣ် တဟါလွံၢ်ဘ့ၣ် ပှၤလၢနီၣ်ဂံၢ်စှၤအီၣ်ကလၢ နီၣ်ဂံၢ်မ့ၢ်အါပၢ်ဒီးအီၣ်တလၢဘၣ်, ပသ့ၣ်ညါနီၤ. မ့ၢ်တလၢဘၣ်ဒီး ဟဲဟံးထးဒီးယၤမ့ၢ်ဧါ, ပအဲၣ်ဒိးတဲဒ်န့ၣ်, ပကွၢ်မူကွၢ်ကဲလီၤကီးသးကၠိတလီၢ်လီၤ. ကိးဂၤန့ၣ် တၢ်ဘျုးမၤတဂၤဝံၤတဂၤ ဘှဲဘှဲဘၣ်နီတမံၤဘၣ်. ပက့ၤတဲ ပက့ၤဒုးနဲၣ်ပခိၣ်ပနၢ်န့ၣ် တယာ်ဘၣ်လီၤ. မ့ၢ်ဧါ, ဒီးမူခိၣ်ကစူၤလီၤန့ၣ် ဟးလူၤဃုလီၢ်ဒီး အကမၤဝဲ. OK, တၢ်တပၤအံၤန့ၣ် KTWG နီၤ. တၢ်ဖိတၢ်လံၤလၢ ပကဝံဖှိၣ်ပာ်ဆိတဝီဝံၤမးကနီၤလီၤ. အဝဲဒုး